ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်အါမးန့ၣ်လီၤ. တနံၤညါအံၤ လဲၤကွၢ်ဝဲဒၣ်တၢ်ကစီၣ်တစဲးဖိ ဖဲမဟါတနံၤဒုးအိၣ်တဆူၣ်ဘၣ်, နတနံၤဒုးအိၣ်ဆူၣ်ထီၣ်ကဒါကလံန့ၣ်လီၤ. တၢ်ကစီၣ်တနံၤညါအံၤလၢယအဲၣ်ဒိးတဲအီၤန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် နီၣ်ဂံၢ်တၢတၢတခါန့ၣ် အဝဲ ကီၢ်ပယီၤမ့ၢ်အီၤလဲၣ် အသုး အကဘီယူၤလၢအပှ့ၤဒၣ်လၢ အဝဲ တရူးအိၣ်လၢအမံၤဝဲဒၣ်လၢ FTC 2000G မ့ၢ်နီၤ, လီၤတံၢ်ဝဲဒၣ်တဘ့ၣ်ဒီး FTC 2000G လီၤတံၢ်ဝဲဒၣ်တဘ့ၣ်, တၢတၢတခါ, ခံခါတခါန့ၣ် နခိၣ်နၢ်လဲၤမ့ၢ်တဘၣ်န့ၣ် ဖျိကွံာ်ဒ်သိးအဝဲ CNO, CNA, CNF န့ၣ် ဖိဖိန့ၣ် အဝဲ ဖျိကွံာ်လၢအခိၣ်နၢ်လီၤ. သၢထံၣ်တထံၣ်န့ၣ် အဝဲပယီၤထိဝဲဒၣ်သုးကျိၤလၢ အသုးက့ဃုဟီၣ်ကဝီၤ ဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် အိၣ်ဝဲဒၣ်အါဂီၢ်ဂီၢ်တခါ, ဒီးဆူညါတခါန့ၣ် အဝဲကဆ့ၣ်ထီၣ်မၤန့ၢ်ဝဲဒၣ် တၢ်လီၢ်မဟါတဖျၢၣ်, ဒီးမၤန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်အါအါဂီၢ်ဂီၢ်န့ၣ်လီၤ. ဒီးဆူညါတခါန့ၣ် မ့ၢ်အီၤလဲၣ် လဲၤဝဲဒၣ်ဆူ ယိၤကီၢ် ဒီးတၢ်ကစီၣ်အါထီၣ်ဝဲဒၣ်လၢ အဝဲ Rohingya ပကတဲလၢ အပှၤမၤသကိးတၢ်ဖိသ့ၣ်တဖၣ် ဃံဝဲဒၣ်လၢပှၤကဘၣ်ဆှၢအီၤဆူ Argentina တရားရုံးန့ၣ်လီၤ. ဒီးဆူညါတခါ မလေးရှား ဝန်ကြီးချုပ် န့ၣ် ယိၤ ဝန်ကြီးချုပ် န့ၣ် လဲၤတဲဝဲဒၣ်မလေးရှားလၢ ကဘၣ်တူၢ်လိာ်က့ၤဝဲဒၣ် ပကတဲကီၢ်ပယီၤဒ်နံၣ်လါလၢအပူၤကွံာ်အသိးန့ၣ်လီၤ. အဝဲန့ၣ်တဖၣ် ဒီးတၢ်ကစီၣ်အဂုၤအဂၤ လီၤဆီလၢအမဲရကၤ ဒီးပကတဲလၢ အံရၣ်တၢ်ဂ့ၢ်ကီ, Russia ဒီးအံရၣ်တၢ်ဂ့ၢ်ကီ, အတရူး ဒီးအဝဲန့ၣ်န့ၣ် ဖုၣ်ခီၣ်အတၢ်ဂ့ၢ်ကီသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်အဂုၤအဂၤသ့ၣ်တဖၣ်စ့ၢ်ကီး အဝဲန့ၣ် ကအိၣ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ယဟံးန့ၢ်လၢ ခေတ်သစ် Media လီၤ. လၢအပူၤကွံာ်တသီလံ, တၢ်ကစီၣ်န့ၣ် ကွဲးဝဲဒၣ်ဒ်လဲၣ်န့ၣ်, တၢ်ကစီၣ်န့ၣ်ကဲထီၣ်အသးကိၢ်ကိၢ်လၢၤလၢၤလီၤ. ဖဲလါအီကူးထီၣ် 3 သီအနံၤ, ဒီးဟါလီၤခီကဘၣ်ဖဲ January မံ 10 ဖဲန့ၣ် အဆၢကတီၢ်န့ၣ် ပယီၤအသုး အကဘီယူၤအသုးမ့ၢ်နီၤ, လၢအဟူးဂဲၤဝဲဒၣ်ဖဲပကတဲလၢ လဲၤခးဒၣ်ဒ်သိးလၢအဝဲန့ၣ် ရခၢၣ်မ့ၢ်ဂ့ၤ, ဒီးကၠိလိအသးမ့ၢ်ဂ့ၤ သ့ၣ်တဖၣ်န့ၣ် ပကတဲလၢ air defense အကရူၢ်သၢ, ဒီးကဘီယူၤအဝဲလၢ FTC 2000G မ့ၢ်နီၤ, FTC 2000G န့ၣ် အဝဲဖဲ 2022 အနံၣ်န့ၣ် တရူး ပကတဲလၢ ပယီၤဟံးဝဲဒၣ်လၢတရူးအအိၣ် လၢအဝဲတဒါစ့မ့ၢ်နီၤ, 12 ဘ့ၣ်န့ၣ်လီၤ. ဘၣ်ဆၣ်ဒီးလၢတၢ်လီၤတံၢ်ကွံာ်ဝဲဒၣ်န့ၣ် ပှၤခးတၢ်လီၤတံၢ်တနီၤဒၣ်ကစၢ်စဲး အဆိယူၤဆွဲတနီၤဒၣ်တၢ်လီၤတံၢ်တဘျုးဘ့ၣ်လံ. ဘၣ်ဆၣ်ဒၣ်ဖဲအဝဲန့ၣ်န့ၣ် လါထီၣ် 3 သီမးကိၣ်န့ၣ် အတၢ်လီၤတံၢ်ကဒီးဝဲဒၣ်အသီတဘ့ၣ်န့ၣ်လီၤ. အတၢ်လီၤတံၢ်အသီတဘ့ၣ်န့ၣ် ဟဲကဲထီၣ်အသးဒ်လဲၣ်န့ၣ် ခီဖျိလၢအဝဲပကတဲလဲၣ် မီလူဝဲကဘီယူၤဆဲန့ၣ် ဖျဲးဒိၣ်မးန့ၣ် ဒီးကဘီယူၤဆဲန့ၣ်န့ၣ် ဖျဲးဒိၣ်မးဒီး အဝဲမီဝဲဒၣ်လၢအရှ့ၣ်, တမ့ၢ်အီၤလဲၣ်န့ၣ် ပကတဲလၢကဘီယူၤန့ၣ် တလီၤတံၢ်နါကၠိကၠိဘၣ်. နာ်က့န့ၣ် ခီဖျိလၢ မၤသံမၤပှၢ်န့ၣ် တမ့ၢ်တၢ်ထံတၢ်တီ ကွၢ်ဟဲတဘၣ်မံဘၣ်နါဘၣ်ဒီး ပကယါတဘၣ်ဘၣ်. ဒီးအဝဲန့ၣ်န့ၣ် ဖဲအယူၤထီၣ်ဝဲဒၣ်အဆၢကတီၢ်န့ၣ် အဝဲဘၣ်ဝဲဒၣ်ဒီး ထိၣ် ပကတဲလဲၣ် ထိၣ်ယူၤ, ထိၣ်ယူၤဒီးထိၣ်အီၤဒုးအိၣ်ဒီဒူၣ် တၢ်ဘ့လးပၢၢ်ထံတၢ်ပၢၢ်ဒီဘ့ၣ်ယါန့ၣ် ထိၣ်ဒုးအိၣ်ဒီဒူၣ်လီၤန့ၣ်. နာ်က့ဒီး ပကတဲ အဒံးဆ့န့ၣ် တဝံၣ်တၢ်အဃိသတးဒီး အဝဲထိၣ်ဘျံးဘျီၣ်အမတၤမနုၤ ယူၤတဝံၣ်ဝဲဒၣ်တၢ် အဃိသတးဒီးတၢ်ဘၣ်ဝဲဒၣ်အီၤဒီး အဝဲအကဘီယူၤန့ၣ်ဟးဂီၤကွံာ်ဝဲ နကဘီယူၤဟးဂီၤဝဲန့ၣ်န့ၣ် ပယီၤအသုးမီၤစိရိၤလၢအမီဝဲဒၣ်ကဘီယူၤန့ၣ် တသံဝဲဒၣ်ဘၣ်. နာ်က့သ့ၣ်ညါဝဲဒၣ်လၢထံဝဲဒၣ် ကဘီယူၤအစဲးဝဲန့ၣ်တန့ၢ်လၢၤဘၣ်ဒီး အဝဲထံဝဲဒၣ်တန့ၢ်လၢၤဘၣ်ဒီး အဝဲပကတဲလဲၤကဒံလဲၤကဒါ ကဒံကဒါဘျီဝဲ ခီပညီ emergency မ့ၢ်နီၤ အရေးပေါ် အဝဲတၢခံသၢစံးလီၤဝဲဒၣ်ဒီးတၢ်န့ၣ် ပူၤဖျဲးဒၣ်ဂ့ၤဂ့ၤလီၤ. နာ်က့ဒီးအဝဲကဘီယူၤဟီဒုးအူထီၣ်က့ၤထီၣ်ကၠီဖံလံလီၤ. နာ်က့ကစၢ်န့ၣ် ပူၤဖျဲးဝဲဒၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. လၢဆူညါတခါန့ၣ် တၢ်လၢ နကဲဝဲဒၣ်သုးမ့ၢ်ဂ့ၤ, နကဲဒၣ်ပှၤလၢတၢ်ဖီလာ်မ့ၢ်ဂ့ၤ, နကဲဝဲဒၣ်ပှၤဒ်လဲၣ်လဲၣ်ဂ့ၤန့ၣ် နမ့ၢ် နတၢ်ကူၣ်ဘၣ်ကူၣ်သ့မ့ၢ်အိၣ် နတၢ်သ့ၣ်ညါနၢ်ပၢၢ်မ့ၢ်အိၣ်, နဆိကမိၣ်တၢ်မ့ၢ်ဝါန့ၣ် နခိၣ်နနၢ်အဂ့ၤအိၣ်တဂၤခံဂၤ တဂ့ၤအိၣ်တဂၤခံဂၤန့ၣ် ဖီၣ်ဖၠူၣ်က့ၤအီၤဒ်သိးအဝဲန့ၣ်န့ၣ် CNO CNI CNF သ့ၣ်တဖၣ်န့ၣ် အဝဲန့ၣ်ပျးလီၤ. တၢ်ဂ့ၢ်တၢ်ကျိၤဒ်လဲၣ်န့ၣ် ဖဲအပူၤကွံာ်မဟါကိၣ်န့ၣ် ပယီၤအသုး အကိုယ်စားလှယ်သ့ၣ်တဖၣ် လၢပကတဲအိၣ်ဒီးခီပညီန့ၣ် တၢ်ဆဲးကျၢလၢ India ဒီးအဝဲန့ၣ်ကထံၣ်လိာ်အသးဒီး CNF အခိၣ်အနၢ်, ဒီး CNA အခိၣ်အနၢ်, ဒီး CNO အခိၣ်အနၢ်န့ၣ်လီၤ. ဒီးဖဲလၢပှၤလၢအကလဲၤထံၣ်လိာ်ဒီး CNO အကလဲၤထံၣ်လိာ်ဒီးပယီၤသုး မီၤစိရိၤခၢၣ်စးတဖၣ်န့ၣ်န့ၣ် အဝဲမ့ၢ်ဝဲဒၣ် ပကတဲ ဥက္ကဋ္ဌ ပကတဲလဲၣ်န့ၣ် ပှၤပၢလီၢ်ဆ့ၣ်နီၤသ့ၣ်တဖၣ်န့ၣ် ဟံးန့ၢ်ဝဲဒၣ် တၢ်ခွဲးတၢ်ယာ် ခီပညီဒ်အမ့ၢ်ဝဲဒၣ် တၢ်စိကမီၤပှဲၤတုာ်လီၤ. ပကတဲဒီးကဒ်သိးဖုမုၢ်တိလၢညါသၢ အဝဲဒၣ်လဲၤလီၤ. အလဲၤလီၤအဃိသတးန့ၣ်န့ၣ် မ့ၢ်ကွၢ်က့ၤဟီန့ၣ်န့ၣ် ဆ့တၢ်ပၢၢ်ဆၢန့ၣ် အဝဲစံးဝဲဒၣ်တဘျီဃီန့ၣ်လၢ ထံၣ်ဝဲဒၣ်လၢအခိၣ်အနၢ်လဲၤဒ်အံၤအဃိသတးဒီး အဝဲန့ၣ်န့ၣ် ကဲထီၣ်ဝဲဒၣ်တၢ်သးတမုာ်လၢအဂီၢ်ဖးဒိၣ်ညါလီၤ. လၢတၢ်သးတမုာ်လၢအဂီၢ်ဖးဒိၣ်ညါအဃိသတးဒီး အဝဲန့ၣ်န့ၣ် ကိးထံၣ်လိာ်က့ၤဝဲဒၣ်အခိၣ်အနၢ် ကဲသုလဲၤန့ၣ် မတၤဟ့ၣ်သုမဲာ်ဒ့လဲၣ်, မတၤဟ့ၣ်သုခၢၣ်စးလဲၣ်, ဒီးမတၤဟ့ၣ်သု အဝဲန့ၣ်န့ၣ် ပကတဲလၢ တၢ်ခွဲးတၢ်ယာ်လဲၣ်န့ၣ် အဝဲ ဃ့ဝဲဒၣ်ဒ်န့ၣ်, ဒီးအဝဲဃ့ဝဲဒၣ်တၢ်ထံၣ်ဒ်န့ၣ် ဒီးအဝဲန့ၣ်န့ၣ် ပကွၢ်က့ၤလၢအခိၣ်အနၢ်သ့ၣ်တဖၣ်န့ၣ် အဝဲလဲၤဒၣ်လၢအသဘီလီၤမ့ၢ်နီၤ. ခီပညီန့ၣ် လဲၤဒၣ်လၢအကစၢ်တၢ်ပာ်သူၣ်ပာ်သးဒီး လဲၤဒၣ်လၢအကစၢ် interest အဃိသတးန့ၣ် လဲၤဒ်အကစၢ် interest အဃိသတးဒီး ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ထုးထီၣ်ကွံာ်ဝဲဒၣ်အခိၣ်အနၢ်သ့ၣ်တဖၣ်န့ၣ် ကၠီဖ့လံလီၤ. ကယဲၢ်မ့ၢ်ပှၤလၢအလဲၤသ့ၣ်တဖၣ်န့ၣ် ဘၣ်ထုးထီၣ်ကွံာ်အီၤ, မ့ၢ်တထုးထီၣ်ကွံာ်အီၤန့ၣ် တမ့ၢ်တၢ်လၢအညီဘၣ်. ဘၣ်မနုၤအဃိလဲၣ်န့ၣ် ပအိၣ်ဒီးတၢ်အၢၣ်လီၤအီလီၤသ့ၣ်တဖၣ်န့ၣ်လီၤ. အိၣ်ဒီးတၢ်အၢၣ်လီၤအီလီၤအပတီၢ်ယါလဲၣ်န့ၣ် အပတီၢ်တုၤလၢအဝဲတဲဒၣ်လၢသိၣ်မှံၤသ့ၣ်တဖၣ် ပာ်ဖှိၣ်လိာ်အသးဒီး ပကတဲသိၣ်မှံၤ ဖံးဒဲးသ့ၣ်တဖၣ်န့ၣ် အိၣ်ဒီးတၢ်အၢၣ်လီၤအီလီၤလီၤ. ပကွၢ်န့ၣ် အဝဲထီၣ်သ့ဝဲဒၣ် ခုဝ့ၢ်သ့ၣ်တဖၣ်န့ၣ်န့ၢ်ဝဲဒၣ်တုၤလၢ ပလါမ့ၢ်နီၤ ပလါ မြို့သိမ်းတိုက်ပွဲ ဒီးစံးဒၣ်လၢသုးမုၢ်သ့ၣ်တဖၣ်န့ၣ် အါအါဂီၢ်ဂီၢ် ဘၣ်လုၢ်ထီၣ်အသးသမူ ဒီး PDF ဆ့သ့ၣ်တဖၣ်န့ၣ် ဘၣ်လုၢ်ထီၣ်အသးသမူအါအါဂီၢ်ဂီၢ် အဃိသတးန့ၣ်န့ၣ် ပမ့ၢ်မၤဝဲဒၣ်ဖဲ ပသဘီန့ၣ် ကဲအသးသိအဝဲန့ၣ် ပယိကဒါဘီန့ၣ်လီၤ. ဒီးလၢအဝဲန့ၣ်န့ၣ် ယိကဒါဘီဒ်န့ၣ်အဃိသတးဒီး အဝဲအခိၣ်အနၢ်လၢအထီၣ်လၢအသီသ့ၣ်တဖၣ်န့ၣ် ထုးထီၣ်က့ၤလံာ် ထုးထီၣ်က့ၤလဲၢ် ဒီးစံးဝဲဒၣ်လၢ အဝဲန့ၣ်မ့ၢ်ဘၣ်ထံၣ်လိာ်တဲသကိးတၢ်ဒီး သုးမီၤစိရိၤမ့ၢ်ဂ့ၤ, မ့ၢ်ဘၣ်ထံၣ်လိာ်တဲသကိးတၢ်ဒီး မ့ၢ်အီၤလဲၣ်ပဒိၣ်မ့ၢ်ဂ့ၤန့ၣ် ကဘၣ်မ့ၢ်ဒၣ်လၢပှၤကိးဂၤဒဲးအၢၣ်လီၤ ပှၤကိးဂၤဒဲးတူၢ်လိာ် ပှၤကိးဂၤဒဲး သိၣ်ဃူသးလီၤပလိာ်မးဒီး အဝဲန့ၣ်ကထံၣ်လိာ်ဝဲလီၤန့ၣ် အဝဲ ထုးထီၣ်ဝဲဒၣ်လံာ်လဲၢ်ဒ်န့ၣ် ဒ်သိးယတဲနကိးလီၤ. ပှၤသ့ၣ်တဖၣ်န့ၣ် ပကတဲပျးလီၤ အဝဲသ့ၣ်တဖၣ်န့ၣ် တၢ်ကူၣ်ဘၣ်ကူၣ်သ့အိၣ်ဖဲအကြၢး, တၢ်သ့ၣ်ညါနၢ်ပၢၢ်အိၣ်ဖဲအကြၢး, အဃိသတးန့ၣ် အဝဲ ဒ်ဆၢတ့ၢ်ဝဲအသိးန့ၣ်မၤလီၤ. ခီပညီန့ၣ် ပှၤတဖု ပှၤတကရၢ ပှၤတဒူၣ် ပကမၤထဲပမၤန့ၣ် ပမၤတသ့ဘၣ်. ပှၤမ့ၢ်လဲၤတ့ၢ်န့ၣ် ပှၤမ့ၢ်လဲၤသကိးန့ၣ် ပကမၤလီၤ. တုၤလၢလဲၤသကိးလံဘျီန့ၣ် ပကတဲလဲၣ်, တုၤလၢလဲၤသကိးလံဘျီန့ၣ် တၢ်ကဲထီၣ်လိၣ်ထီၣ်အိၣ်အါတအိၣ်အါဒီးကမ့ၢ်ဒၣ်ပှၤအါဂၤတၢ်မၤလီၤ. အဃိသတးန့ၣ် အဝဲခိၣ်နၢ်လဲၤတဘၣ်န့ၣ်န့ၣ် ဖျိက့ၤလီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်ကစီၣ်ဝဲန့ၣ်န့ၣ် ယဟံးန့ၢ်လၢ ခေတ်သစ် Media စ့ၢ်ကီးလီၤ. ကဲတၢ်လၢ ပကတဲ နကကၤထီၣ်ဆ့ကၤမ့ၢ်ဂ့ၤ, နကကဲအိၣ်ကဲနၢ်မ့ၢ်ဂ့ၤန့ၣ် တၢ်မ့ၢ်ဖီၣ်ဃာ်နပျံၤန့ၣ် အဝဲန့ၣ်န့ၣ် ကဲထီၣ်တၢ်လီၤဘၣ်ယိၣ်လၢနဂီၢ်လီၤ. တၢ်လၢယအဲၣ်ဒိးတဲဟီန့ၣ် အဝဲ မ့ၢ်အီၤလဲၣ်ခဲအံၤန့ၣ် ပကတဲ ထီၣ်လၢ ကဲပာ်လီၤသးလၢကီၢ်ခိၣ်, ပာ်လီၤသးလၢပှၤဂဲၤထံရူၢ်ကီၢ်သဲး, ပာ်လီၤသးလၢပှၤဖံးတၢ်မၤတၢ်လၢ ပကတဲထံရူၢ်ကီၢ်သဲးတပၤလီၤ. ဘၣ်ဃးလၢသုးဂ့ၢ်ဝီတခီန့ၣ် အဝဲ တအဲၣ်ဒိးဟံးလၢမူဒါဘၣ် တဲဝဲဒၣ်ဒ်န့ၣ်. ဘၣ်ဆၣ်ဒီးလၢအတၢ်တီခိၣ်ရိၣ်မဲဝဲန့ၣ်န့ၣ် အိၣ်ဝဲဒၣ် တဘျုးလါလံ. နာ်က့န့ၣ် ဟ့ၣ်လီၤဝဲဒၣ် ယဲဝ့အူအမူအဒါန့ၣ် အိၣ်ဝဲဒၣ်တဘျုးလါလံ. ဘၣ်ဆၣ်ဒီး တၢ်လၢအမၤသးတခါန့ၣ် တၢ်မနုၤလဲၣ်န့ၣ် ခဲအံၤန့ၣ် တၢ်လီၢ်ကိးတီၤဒဲး သုးဒ့သုးရ့ၣ်သုးဆှံသ့ၣ်တဖၣ်န့ၣ် အဝဲ ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် သုးဒ့သုးရ့ၣ်သ့ၣ်တဖၣ် သုးတဲစစ်ဌာနချုပ်သ့ၣ်တဖၣ်န့ၣ် ခဲအံၤန့ၣ် ယဲဝ့အူအဂီၢ်တဘ့ၣ်မးန့ၣ် တတကျးလီၤဘၣ်. ပှၤကျးလီၤဝဲဒၣ်မ့ၢ်အီၣ်လဲၣ်အဂီၢ်ခဲလၢာ်လီၤ. ခီဖျိလၢကျးလီၤဝဲဒၣ်မ့ၢ်အီၣ်လဲၣ်အဂီၢ်ဒ်န့ၣ်အသိးဒီး အဝဲန့ၣ်မ့ၢ်ဝဲဒၣ် တၢ်တခါလၢယဲဝ့အူန့ၣ် အဝဲပကတဲလၢ မၤတၢ်နာ်က့န့ၣ် အလိၣ်ပဲာ်ခွဲးတအိၣ်တၢ်နီတမံၤဘၣ်. တၢ်လၢအမၤန့ၣ်ကန့ၢ်ဒၣ်တဖှံတဝးလီၤ. ဒီးတၢ်ဒုးတၢ်ယၤလၢအဒိၣ်အထီသ့ၣ်တဖၣ်မ့ၢ်ဂ့ၤ, ဒီးဒ်သိးအဝဲန့ၣ်န့ၣ် ပကတဲတၢ်ဒုးတၢ်ယၤ, ဒီးအဝဲန့ၣ်န့ၣ် တၢ်ဆီတလဲဝဲဒၣ်ပှၤလီၢ်ပှၤကျဲ ဒ်သိးတၢ်ဆီတလဲဝဲဒၣ် တဲမူမ့ၢ်ဂ့ၤသ့ၣ်တဖၣ်ခဲလၢာ်န့ၣ် မ့ၢ်အီၣ်လဲၣ်ဖီၣ်ဃာ်ဒံးဝဲဒၣ် တၢ်ခွဲးတၢ်ယာ် ဖီၣ်ဃာ်ဒံးဝဲဒၣ် တၢ်စိတၢ်ကမီၤန့ၣ်လီၤ. ဘၣ်မနုၤအဃိလၢ မ့ၢ်အီၣ်လဲၣ်ဘၣ်ဖီၣ်ဃာ်ဝဲဒၣ်တၢ်စိတၢ်ကမီၤဒ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ် မ့ၢ်အီၣ်လဲၣ်န့ၣ် အခီၣ်ထံးန့ၣ် နာ်န့ၢ်ဝဲဒၣ် ယဲဝ့အူလၢလၢပှဲၤပှဲၤလီၤ. ဘၣ်ဆၣ်ဒီးလၢခံန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် အဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီလၢ ယၤဝဲန့ၣ် ယမ့ၢ်မၤသကိးတၢ်ဒီး ယမ့ၢ်ဟ့ၣ်လီၤဘၣ်သု ယဲဝ့အူမူဒါလၢလၢပှဲၤပှဲၤ တ့ၢ်တ့ၢ်ဖျုဖျုန့ၣ် အဝဲကကဲထီၣ်ဘၣ်ဖုး ပှၤတဂၤလၢ အဝဲန့ၣ်ဒုးအိၣ်ထီၣ်အသုးအသီ အတၢ်စိတၢ်ကမီၤအသီ ဒီးအဝဲန့ၣ်န့ၣ် တၢ်ဆိကမိၣ်ဆိကမးအသီ ဒီးခီပညီန့ၣ် ကပျဲးလီၤ ခီပညီန့ၣ် ကပြၢလီၤသးလၢ တၢ်စိတၢ်ကမီၤလီၤန့ၣ် အဝဲဆိကမိၣ်ဝဲဒၣ်ဒ်န့ၣ် လၢဆိကမိၣ်ဝဲဒၣ်ဒ်န့ၣ်အဃိသတးဒီး အဝဲန့ၣ်န့ၣ် ကဲထီၣ်ဝဲဒၣ်တၢ်တခါလၢ တၢ်သး ခီပညီန့ၣ် ပကတဲလဲၣ်န့ၣ် ကဲထီၣ်တၢ်တခါလၢ တၢ်သးဘၣ်တံာ်တာ်အိၣ်ဒီးအဃိသတးန့ၣ် ခဲအံၤန့ၣ် တဟ့ၣ်ဝဲဒၣ်တၢ်ခွဲးတၢ်ယာ်သ့ၣ်တဖၣ်လၢလၢပှဲၤပှဲၤဘၣ်. အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်တခါလၢ တၢ်တၢ်ထီၣ်ဒီးအဝဲသ့ၣ် ကဒဲကဒဲ အဝဲသ့ၣ်န့ၣ်လီၤန့ၣ် အဝဲ စ့ယီၤ တဲဖျါထီၣ်ဝဲဒၣ်လၢ ခေတ်သစ် Media အပူၤစ့ၢ်ကီးန့ၣ်လီၤ. တခါ တၢ်ဆူမဲာ်ညါန့ၣ် ပမ့ၢ်ကွၢ်က့ၤလၢ KNU ထုးထီၣ်ပာ်ဖျါဝဲဒၣ်လံာ်လဲၢ် ဘၣ်ထွဲဘၣ်ဃးလၢ သုးကျိၤလၢပကတဲ ဒီနးအရှ့န့ၣ် အဝဲပကတဲလၢ တီနီၢ်ကစၢၢ်ယဲ တီနီၢ်ကစၢၢ်အမဲာ်ညါန့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် ထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ် ဒ်သိးအဝဲန့ၣ် ကမၤဝဲဒၣ် ယါဖၠၣ်တၢ်ဂ့ၢ်မ့ၢ်ဂ့ၤ မ့ၢ်လဲပာ်တၢ်ဂ့ၢ်မ့ၢ်ဂ့ၤ ဒီးပကတဲလၢ နယ်မြေစိုးမိုးရေး မ့ၢ်ဂ့ၤ သ့ၣ်တဖၣ်န့ၣ် အဝဲ ဆှၢအါထီၣ်ဝဲဒၣ်ပှၤအါဂီၢ်ဂီၢ်လီၤ. ဒီးလၢတၢ်ဒုးတၢ်ယၤန့ၣ် တယံာ်တထီဘၣ်အတီၢ်ပူၤန့ၣ် ပှၤလၢတီခိၣ်ရိၣ်မဲဝဲဒၣ် သုးရ့ၣ် 28 သုးရ့ၣ်ခိၣ်မ့ၢ်ဂ့ၤ, သုးခိၣ် Cobra စစ်ကြောင်းမှူး လၢသုးခိၣ်စီၤကီၢ်မ့ၢ်ဂ့ၤ, ဒီး PDF ပာ်ဖှိၣ်သ့ၣ်တဖၣ်ခဲလၢာ်န့ၣ် ပထံၣ်ဘၣ်လၢမဟါကိၣ်န့ၣ် ထီၣ်ဝဲဒၣ်တဘျီ လၢ တပ်မ 55 လီၤ. တပ်မ 55 ထီၣ်ဝဲဒၣ်ဝံၤအလီၢ်ခံ ဒီးထီၣ်ဝဲဒၣ်လၢ တပ်မ 22 ဒီး စကခ ဆဲးသိန့ၣ်လီၤ. ဒီးသုးကျိၤသုးဒ့သ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်သးအါအါဂီၢ်ဂီၢ်, ဒီးအဝဲန့ၣ် ဖဲလၢအဝဲန့ၣ်န့ၣ် ဒုးဝဲဒၣ် တၢ်ဒ်န့ၣ်အဆၢကတီၢ်ဒီး ပထံၣ်ဘၣ်လၢပှၤမၤန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ် အါအါဂီၢ်ဂီၢ်, ဒီးမၤန့ၢ်စ့ၢ်ကီးဝဲဒၣ်ဒီး သုးမုၢ်သံၣ်ဘိလၢသးသဟီၣ် သူၣ်လီၤနွံသးလီၤဘဲသ့ၣ်တဖၣ်န့ၣ် ဟဲက့ၤဟ့ၣ်လီၤကွံာ်အသးလၢ KNLA အကျါ ဒီး PDF အကျါန့ၣ်လီၤ. အဝဲတၢ်ဒုးတၢ်ယၤဒုးခဲအံၤန့ၣ် ဆူၣ်ဝဲဒၣ်အဖၢ, ဒီးပယီၤသ့ၣ်တဖၣ်န့ၣ် သူဝဲဒၣ်ကဘီယူၤသ့ၣ်တဖၣ်အါအါဂီၢ်ဂီၢ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ တၢ်ဆူညါတခါ ကဲ ခဲန့ၣ် ပကွၢ်ကဒါက့ၤလၢ သုး ပကတဲလဲၣ်န့ၣ် လၢယ့ၣ်ဖၠူၣ် ဒီးလီလိၤသုးက့လွံၢ်တပၤန့ၣ် ပထံၣ်ဘၣ်လၢခဲန့ၣ် တၢ်ဒုးတၢ်ယၤန့ၣ် ပယီၤန့ၣ် ထိဝဲဒၣ်သုးကျိၤ ခီဖျိဒီးအိၣ်ဒီးတၢ်ရဲၣ်တၢ်ကျဲၤအါမး လၢအဝဲန့ၣ်ကမၤဝဲဒၣ် ပကတဲ ဒဝဲၢ်စံမံကိန်းန့ၣ်လီၤ. လၢကမၤဒၣ်ဒဝဲၢ်စံဖီဒ်န့ၣ်အဃိသတးဒီး အိၣ်ဒီးတၢ်ရဲၣ်တၢ်ကျဲၤ ဒိၣ်မးလၢကဘၣ်ရှဲကွံာ်ဝဲဒၣ်ပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ်လီၤ. ဒီးလၢကမၤဝဲဒၣ် တၢ်ပၢၢ်ဆၢဖိသ့ၣ်တဖၣ်န့ၣ် ဒ်န့ၣ်အဃိသတးဒီး ခဲအံၤန့ၣ် အဝဲသ့ၣ်တဖၣ်ဒုးတၢ် ဒီးအဝဲထိဝဲဒၣ်သုးကျိၤန့ၣ်လီၤ. ထိဝဲဒၣ်သုးကျိၤဒီးဖဲမဟါတနံၤန့ၣ် ပထံၣ်ဘၣ်လၢတၢ်ဒုးတၢ်ယၤန့ၣ်ကဲထီၣ်ဝဲဒၣ် ဒီးအဝဲန့ၣ်န့ၣ် သုးက့လွံၢ်အသုးဖိဒီးသုးပာ်ဖှိၣ်သ့ၣ်တဖၣ် မၤန့ၢ်စ့ၢ်ကီးအတၢ်စုကဝဲၤတနီၤ ဒီးက့ၤဆှၢစ့ၢ်ကီးဝဲဒၣ်အီၤ ပကတဲလဲၣ်န့ၣ် ဆှၢန့ၢ်စ့ၢ်ကီးဝဲဒၣ် ပကတဲက့ၤဟ့ၣ်လီၤသးလၢသုးက့လွံၢ်အသုးဖိအကျါန့ၣ် အိၣ်ဝဲဒၣ်တနီၤစ့ၢ်ကီးလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အန့ၣ်တခါ တၢ်ဆူညါတခါန့ၣ် ခဲအံၤန့ၣ် လီၤဆီဒၣ်လၢမိၢ်ကီၢ်စဲၣ် မိၢ်ကီၢ်စဲၣ် ပကတဲ ကပၤဒီးသုးက့တၢဟီၣ်ကဝီၤတနီၤ, သုးက့ ခါန့ၣ်ဟီၣ်ကဝီၤတနီၤ, သုးက့ဃုဟီၣ်ကဝီၤတနီၤန့ၣ်လီၤ. အဝဲမိၢ်ကီၢ်စဲၣ်န့ၣ် ပထံၣ်ဘၣ်လၢ ခဲအံၤန့ၣ် ပယီၤအသုးသ့ၣ်တဖၣ်န့ၣ် ထၢဝဲဒၣ် အသုးမုၢ်သံၣ်ဘိသ့ၣ်တဖၣ်အါဂီၢ်ဂီၢ်, ဒ်သိးလၢအဝဲသ့ၣ်တဖၣ်န့ၣ် ကမၤပှဲၤက့ၤအပှၤဂံၢ်ဘါန့ၣ်လီၤန့ၣ် အဝဲတၢ်ကစီၣ်ဒီးမိၢ်တၢ်ကစီၣ် ပာ်ဖျါထီၣ်ဝဲဒၣ်န့ၣ်လီၤ. နမ့ၢ်ကွၢ်လၢသးလွံၢ်ထါမ့ၢ်ဂ့ၤ သးလွံၢ်ခဲမ့ၢ်ဂ့ၤန့ၣ် ပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. အဝဲတခါ တဆူညါတခါ ယအဲၣ်ဒိးတဲဝဲဒၣ်လၢ breaking news လီၤ. ဖဲမဟါတနံၤန့ၣ် ဖဲမဟါဟါလီၤခီ တၢ်ကစီၣ်န့ၣ် ယကွၢ်မနုၤလၢ 9 နၣ်ရံၣ်ဘျဲၣ်လံ. ဒီးအဝဲန့ၣ်ပယီၤန့ၣ် အဝဲကဘီယူၤလွံၢ်ဘ့ၣ် လဲၤခးဒၣ်တၢ်လၢ မီၢ်တီ ဟီၣ်ကဝီၤန့ၣ်လီၤ. မီၢ်တီလၢအဝဲန့ၣ်န့ၣ် ပကတဲလၢ ရၢၢ်ခၢၣ်တပၤန့ၣ်လီၤ. ဒီးလဲၤခးဝဲဒၣ်တၢ်ဖဲန့ၣ်အခါန့ၣ် ခးဝဲဒၣ်တၢ်လၢ 9 နၣ်ရံၣ် အမံးနံး 20 20 ဘျဲၣ်လဲၣ်ဖဲန့ၣ်လံ. ဒီးဘၣ်သံစ့ၢ်ကီးဝဲဒၣ်သီခါဖးဒိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ထံဖိကီၢ်ဖိတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဟီဒုး အိၣ်ထဲလဲၣ်တအိၣ်ထဲလဲၣ်ဒုး ပှၤတသ့ၣ်ညါဒံးဘၣ်. နပှၤသ့ၣ်ညါလၢအဝဲန့ၣ် လဲၤခးဝဲဒၣ်တၢ်ဒီး လဲၤခးဝဲဒၣ်တဘျီဃီန့ၣ် လဲၤဝဲဒၣ်ကဘီယူၤလွံၢ်ဘ့ၣ် လဲၤဝဲဒၣ်ကဘီယူၤလွံၢ်ဘ့ၣ် ဒီးအဝဲန့ၣ်န့ၣ် ထံဖိကီၢ်ဖိ လၢအဝဲန့ၣ်မီၢ်တီသ့ၣ်တဖၣ်န့ၣ် ဘၣ်ပျံၤဘၣ်ဖုးတၢ် ဒီးအဝဲန့ၣ်န့ၣ် ဘၣ်ယိၣ်ဘၣ်ဘီတၢ် ဒိၣ်မးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤ တၢ်လီၤမုၢ်လီၤမၢ်ဃီဒုး တၢ် ဖဲပှၤကွဲးတၢ်ဟါန့ၣ်ဃီဒုး ယဟံးန့ၢ်လၢ Western News အပူၤဒီးကမ့ၢ်ဒၣ်ဖဲအဝဲန့ၣ်န့ၣ် ခးဝဲဒၣ်အဆၢကတီၢ် အဃိသတးဒီး အဝဲန့ၣ်န့ၣ် တၢ်ကစီၣ်ဟးထီၣ်ဝဲဒၣ် တန့ၢ်ဒံးဘၣ်န့ၣ်လီၤ. ဘၣ်ဆၣ်သနာ်က့ တနံၤညါအံၤဃီဒီး နမ့ၢ်လဲၤကွၢ်က့ၤဒီး တၢ်သံတၢ်ပှၢ်အိၣ်ထဲလဲၣ်, တၢ်ဘၣ်ဒိဘၣ်ထံးအိၣ်ထဲလဲၣ်, တၢ်ဟးဂူာ်ဟးဂီၤထဲလဲၣ်ဃီဒီး အဝဲန့ၣ်န့ၣ် အဝဲ နကထံၣ်ဘၣ်န့ၣ်လီၤ. တခါ, ဒီးဆူညါတခါန့ၣ်န့ၣ် လၢကချ့ၣ်ပံၤနဲၣ်, လၢကချ့ၣ်ပံၤနဲၣ်န့ၣ် အဝဲလၢရွှေကူန့ၣ်နီၤ, လၢရွှေကူအဟီၣ်ကဝီၤန့ၣ် ပယီၤန့ၣ် အဝဲကိးသတြီထီၣ်ဝဲဒၣ်လၢ သးကမၤန့ၢ်က့ၤဝဲတၢ်လီၢ်တၢ်ကျဲ သးကမၤန့ၢ်ဝဲဒၣ်တၢ် အိၣ်တၢ်ဆိးသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ဖဲလၢအဝဲန့ၣ်န့ၣ် ခဲအံၤန့ၣ် ကချ့ၣ်န့ၣ် ပာ်ဖှိၣ်ထီၣ်လိာ်အသး, ဒီးအဝဲန့ၣ်န့ၣ် ဒုးသကိးဝဲဒၣ် တၢ်ဃူဃူဒီး KPDF သ့ၣ်တဖၣ် KIA ဒီး KPDF သ့ၣ်တဖၣ်န့ၣ် မၤန့ၢ်ဝဲဒၣ်တၢ်လီၢ်တၢ်ကျဲဖဲရွှေကူ, ဒီးပကတဲလၢ ရွှေကူဒီတဖျၢၣ်ညါန့ၣ် အဝဲတဲဒၣ်လၢ ကထီၣ်သံဝဲလၢအပံအသးလီၤမ့ၢ်နီၤ, အဝဲန့ၣ်န့ၣ် တဲဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးမ့ၢ်ကွၢ်က့ၤလၢတၢ်အိၣ်သးဒ်အဃိသတးဒီး လၢ ဗန်းမော်တခီပၤဒီး စစ်မျက်နှာ န့ၣ် မၤသးဒ် ကချ့ၣ်ကဝီၤဃာ်ဝဲလီၤ. ဒီးပယီၤသုးအီၤန့ၣ် ထီၣ်ဝဲဒၣ်လၢထံအသုးသ့ၣ်တဖၣ်ဒီး အဝဲန့ၣ်န့ၣ် ဖဲမဟါတနံၤန့ၣ် အဝဲတဲဝဲဒၣ်လၢကဘီယူၤသ့ၣ်တဖၣ် ကဘီထံသ့ၣ်တဖၣ်န့ၣ် ကဘၣ်ဟဲက့ၤလီၤဝဲဒၣ်န့ၣ်လီၤ. တၢ်ကစီၣ်ပာ်ဖျါ ဒီးကဘီထံန့ၣ် ကဟဲက့ၤလီၤဟးထီၣ်ဝဲဒၣ်ဒီးအဝဲန့ၣ်န့ၣ် တၢ်ဘၣ်ယိၣ်ဘၣ်ဘီ အိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် လၢထံဖိကီၢ်ဖိလၢအအိၣ်ဝဲဒၣ်လၢ အ့ၣ်ယၣ်ဝတံၣ်မ့ၣ်မ့ၢ်နီၤ အဝဲပကတဲလၢ ကျ့လိာ်ကျိ အကၢၢ်ခိၣ်အမုၢ်ထီၣ်မုၢ်နုာ်သ့ၣ်တဖၣ် အဝဲကဲထီၣ်ဒၣ်တၢ်ဘၣ်ယိၣ်ဘၣ်ဘီ လၢအဂီၢ်ဖးဒိၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ မင်းအောင်လှိုင် အတၢ်လဲၤဆူ ယိၤကီၢ်အဂ့ၢ်အကျိၤန့ၣ်လီၤ. မင်းအောင်လှိုင် အတၢ်လဲၤဆူယိၤကီၢ်ဒီး ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ခဲအံၤန့ၣ် တၢ်ဆိကမိၣ်ဆိကမးအိၣ်ထီၣ်ဝဲဒၣ်အါမး လၢလၢဒီးအပူၤန့ၣ် ကဲ အဝဲန့ၣ်ဃီဒီး တုၤလၢနတူၢ်လိာ်ဝဲဒၣ် မင်းအောင်လှိုင် ခီန့ၣ်န့ၣ် အဝဲတုၤလၢနတူၢ်လိာ်ခီန့ၣ်န့ၣ် နီၣ်ဂံၢ်တၢထံၣ်န့ၣ် မ့ၢ်အဝဲန့ၣ် ဒ်အဝဲတဲယိၤတဲဝဲအသိးန့ၣ် ခီပညီကမၤဒၣ်တၢ်နၢ်ပၢၢ် ဒ်သိးလၢအဝဲထံဆၢကီၢ်ဆၢ မုၢ်ကျိၤဝဲၤကွာ် တၢတထံၣ်အတၢ်ဘၣ်ထွဲ ခံတထံၣ်အီၤန့ၣ် ဘၣ်ဃးလၢ ထံဆၢကီၢ်ဆၢပှၤဟးထီၣ်က့ၤလီၤ အတၢ်ဂ့ၢ်ကီ မူးယစ်ဆေးဝါး ပကတဲတၢ်မူၤတၢ်ဘှီးအတၢ်ဂ့ၢ်ကီလီၤ. ဒီးသၢထံၣ်တထံၣ်အီၤန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး ပကတဲလၢ ကီၢ်ပယီၤပူၤ မၤသကိးဒီးတရူး ဘၣ်ဃးဒီး ပကတဲလၢ poison တၢ်စုတၢ်ပျၢ်သ့ၣ်တဖၣ်ဟဲအိၣ်ထီၣ် လၢဃိာ်လိာ်ကျိအကဝီၤ ဒီးအဝဲသ့ၣ်တဖၣ်န့ၣ် ကတဲသကိးဝဲဒၣ်တၢ်ဂ့ၢ်န့ၣ်လီၤ. ဘၣ်ဆၣ်ဒီးလၢတၢ်ကတဲသကိးတၢ်ဂ့ၢ်ဒ်အံၤအဃိသတးဒီး နမ့ၢ်ကွၢ်လၢ အာဆီယံသဘောတူညီချက် ငါးချက် ခီဒီး အဝဲမ့ၢ်ဝဲဒၣ်ထဲယိၤ ခီဒီးမ့ၢ်ဝဲဒၣ်ပှၤလၢအယိကဒါက့ၤဘီဒီး အာဆီယံလံန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးလၢတဲဝဲဒၣ်ဒ်အံၤအဃိသတးဒီး အဝဲပထံၣ်ဘၣ်လၢ ပှၤလၢ Rohingya ပကတဲ community လၢ UK သ့ၣ်နီၤ အဝဲတဲဝဲဒၣ်လၢ ခဲအံၤန့ၣ် ခီဖျိလၢအပကတဲလၢ Gambia အတၢ်ဂ့ၤမ့ၢ်ဂ့ၤ, ဒီးဒ်သိးအဝဲန့ၣ်န့ၣ် ပကတဲ Argentina စွဲဝဲဒၣ် အဝဲန့ၣ်မ့ၢ်အီၤလဲၣ် ဘၣ်ထွဲဘၣ်ဃးလၢတၢ်မၤ လူမျိုးတုံးသတ်ဖြတ်မှု မ့ၢ်ဂ့ၤ သ့ၣ်တဖၣ်ခဲလၢာ်ခဲဆ့န့ၣ် အဝဲ နီၢ်နီၢ်ဟီန့ၣ် တဲဒၣ်လၢယိၤသ့ၣ်တဖၣ်န့ၣ် ကဘၣ်ဖီၣ်န့ၢ်ဝဲဒၣ်အီၤလၢမ့ၢ်အီၤလဲၣ်, ဒီးကဘၣ်ဆှၢဝဲဒၣ်ဆူ အဝဲန့ၣ်န့ၣ် Argentina တရားရုံးန့ၣ်လီၤ. ဘၣ်ဆၣ်ဒီးလၢအကဖီၣ်ဝဲအဂီၢ်န့ၣ် မုၢ်လၢ်တဂ့ၤ, လၢကမၤသကိးအါထီၣ်တၢ်တခီန့ၣ် အဝဲမ့ၢ်တၢ်တခါလၢ အဝဲန့ၣ်နကဘၣ်ဆိကမိၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် တုၤလၢမ့ၢ်အီၤလဲၣ် လဲၤတုၤလၢနံၤဒီးအဝဲန့ၣ်န့ၣ် ကဲထီၣ်စ့ၢ်ကီးဝဲဒၣ်တၢ် ဆိကမိၣ်ဆိကမးတခါလၢအဝဲန့ၣ် ယိၤအဂီၢ်လီၤ. ယိၤခီန့ၣ် အဝဲဃ့ထီၣ်ဝဲဒၣ်လၢ မလေးရှား ဝန်ကြီးချုပ် န့ၣ် တဲဝဲဒၣ်လဲၣ်န့ၣ် ခီပညီန့ၣ် ပတၢ်ဘၣ်ထွဲလၢအသးဒီးကီၢ်ပယီၤခဲလၢာ်န့ၣ် ကက့ၤက့ၤဒ်အလီၢ်လၢညါအသိးန့ၣ် ပကြၢးလၢပအိးထီၣ်ဝဲဒၣ် option လၢအဝဲန့ၣ် ပကဘၣ်ဖံးသကိးမၤသကိးကဒါက့ၤလီၤန့ၣ် အဝဲယိၤတဲဝဲဒၣ်ဒ်န့ၣ်. ဘၣ်ဆၣ်သနာ်က့ဟီန့ၣ်န့ၣ် မ့ၢ်အဝဲန့ၣ် ယိၤခီဒု မလေးရှားဒု တဲလဲၣ်တတဲန့ၣ် အဝဲတတဲတၢ်နီတမံၤဘၣ်. လၢတၢ်အိၣ်သးဒ်အဖီခိၣ်ဒီးအဝဲန့ၣ်န့ၣ် ပကတဲလၢတတဲတၢ်နီတမံၤဘၣ်. နာ်က့ဟီဒီးမ့ၢ် ကမၤဒ်လဲၣ်ဒ်လဲၣ်ဒု ပတနၢ်ပၢၢ်ဘၣ်မ့ၢ်နီၤ. အဝဲသ့ၣ်တဖၣ်အီၤဒု မ့ၢ်ကလီၤတူာ်လိာ်ဝဲဒ်လဲၣ်, ကမၤသကိးဝဲဒ်လဲၣ်, ဒီးကလဲၤသကိးဝဲဒ်လဲၣ်ဟီဒု အဝဲန့ၣ်မ့ၢ်တၢ်တခါလၢ အဝဲသ့ၣ်တဖၣ် ကဆိကမိၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲ တၢ်အိၣ်သး ထံရူၢ်ကီၢ်သဲးတၢ်အိၣ်သး ကလုာ်ကလုာ်ဒ်အဃိသတးဒီး ပကွၢ်လၢ အလဲၣ်ဖဲတဲစစ်ဌာနချုပ် န့ၣ် အဝဲလီၤဆိကမိၣ်စ့ၢ်ကီး တၢ်လၢမၤတလ့ လၢမၤတလ့နဆိကမိၣ်သးမး, လၢမၤတလ့ဒီးပထံၣ်ဘၣ်လၢအဝဲန့ၣ်န့ၣ် ပာ်ဖှိၣ်ထီၣ်လၢအသးမဟါကိၣ်ဒီးတဲဝဲဒၣ်လၢ CNF မ့ၢ်ဂ့ၤ, PDF မ့ၢ်ဂ့ၤ, သ့ၣ်တဖၣ်ခဲလၢာ်ခဲလၢာ် အဖှဲအိၣ်ဒီဒူၣ်ဒီထၢဒီးက့ၤဟ့ၣ်လီၤအသးခဲလၢာ် ပှၤ 300 ဘျဲၣ်န့ၣ်လီၤ. ဒီးတဲဝဲဒၣ်လၢအက့ၤဟ့ၣ်လီၤအသးအကျါန့ၣ် ပာ်ဃုာ်စ့ၢ်ကီးဝဲဒၣ်ဒီးပှၤကညီဖိ လၢ KNLA နာ်က့ အမၤဝဲဟီဒု KNLA တစ့တဟီ, နာ်က့ဟီမ့ၢ် ပကတဲသုးက့မတၤသုးရ့ၣ်မတၤဟီဒၣ်ဖျါတလီၤတံၢ်, အဃိသတးန့ၣ်မ့ၢ်တၢ်တခါလၢ အလီၤဆိကမိၣ်လီၤ. ပယီၤန့ၣ်မၤဝဲဒၣ်ဖၠါဆံးယ့ဧါ, တမၤဝဲဒၣ်ဖၠါဆံးယ့ဧါန့ၣ် နတယၢၤဘၣ်လီၤ. လၢမၤတလ့ အဟီၣ်ကဝီၤ ပှၤကညီဖိလဲၤဒုးတၢ်တအိၣ်နီတဂၤဘၣ်. ဒီးဘၣ်မနုၤဃိလၢလဲၤဒုးတၢ် ဘၣ်မနုၤဃိလၢလဲၤစံးက့ၤဖျိလၢနံၤလဲၣ်န့ၣ် အဝဲမ့ၢ်တၢ်တခါလၢ နကဘၣ်ဆိကမိၣ်ဝဲဒၣ် ပယီၤသူဝဲဒၣ်ဖၠါဆံးယ့ အပတီၢ် ဒ်လၢသးသဟီၣ်အတၢ်ဒုးအပတီၢ်မ့ၢ်နီၤ, အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢ နကဘၣ်ဆိကမိၣ်န့ၣ်လီၤ. ဘၣ်ဆၣ်ဒီးကီၢ်ပယီၤန့ၣ် ပကတဲလဲၣ် ပျော်လီပျော်စား, ခီပညီတဲဘူၣ်မၤဘူၣ်အီၣ်ဘူၣ်, ခဲအံၤန့ၣ် ကၠီပၠူၣ်န့ၣ် တၢ်ဒုးတၢ်ယၤ မ့ၢ်ကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဘၣ်ဆၣ်, တၢ်ဒုးတၢ်ယၤမ့ၢ်ကဲထီၣ်ဝဲဒၣ် ကိၢ်ကိၢ်လၢၤလၢၤဘၣ်ဆၣ်သနာ်က့န့ၣ် ဘၣ်ဃးလၢထံဂုၤကီၢ်ဂၤ ထံဒိၣ်ကီၢ်လဲၢ်, ဒ်အမ့ၢ်ဝဲဒၣ်တရူးမ့ၢ်ဂ့ၤ, ခီပညီတရူးမ့ၢ်ဂ့ၤ, India မ့ၢ်ဂ့ၤ, အဝဲန့ၣ်စီမံကိန်း, လၢအဝဲန့ၣ်ကဒုးအိၣ်ထီၣ်ပကတဲလၢ တရူးအစီမံကိန်းမ့ၢ်ဂ့ၤ, တၢ်ဖံးတၢ်မၤသကိးလၢ international အပတီၢ်သ့ၣ်နီၤ, အဝဲန့ၣ်န့ၣ် အိးထီၣ်ဝဲဒၣ်ဒီး ထံဂုၤကီၢ်ဂၤသ့ၣ်တဖၣ်န့ၣ် အဝဲဟဲဘျၢလီၤဝဲဒၣ်ဟုၣ်ဟုၣ်န့ၣ်လီၤန့ၣ် အဝဲမ့ၢ်တၢ်တခါလၢအလီၤဆိကမိၣ်, ခီပညီပယီၤန့ၣ် ပကတဲအတၢ်မူအိၣ်နာ်က့တစဲးဖိန့ၣ် အဝဲတဲဒၣ်တၢ်အိၣ်ဖးဒိၣ်လီၤ. ပဝဲပှၤကညီကလုာ်န့ၣ် ပတၢ်မူအိၣ်ဖးဒိၣ်ဘၣ်ဆၣ်န့ၣ် ပတဲက့ၤလၢအဝဲန့ၣ်န့ၣ် အအိၣ်ဝဲဒၣ် တစဲးဖိ, ပတၢ်မူအိၣ်ဖးဒိၣ်န့ၣ် ပတဲလၢအအိၣ်တစဲးဖိန့ၣ်သ့လီၤမး. အဃိသတးန့ၣ်ဒီးမ့ၢ်တၢ်တခါလၢပကဘၣ်ကွၢ်ထံဆိကမိၣ်အီၤ, ပှဲၤထံနီၤဖးအီၤ, ပယီၤန့ၣ်တၢ်မူအိၣ်တ့ၢ် ကၠီပၠူၣ်တက့ဖိ တၢ်ဒုးဆူၣ်ဘၣ်ဆၣ်လၢကပၤန့ၣ် ကျိသီၣ်တြူာ်တြူာ်ဘၣ်ဆၣ်န့ၣ်န့ၣ် ကွဲမုာ်ဒံး ထံဂုၤကီၢ်ဂၤ, ကွဲမုာ်ဒံး အဝဲန့ၣ်န့ၣ် ပှၤလၢ အတၢ်ကဘၣ်ဖံးသကိးမၤသကိးတၢ်ဒီးအီၤသ့ၣ်တဖၣ်န့ၣ်လီၤ. အဝဲန့ၣ်ဒီးမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးန့ၣ်လီၤ. တခါ တၢ်ဆူညါတခါန့ၣ် အဝဲ တၢ်အိၣ်သးန့ၣ် နတယၢၤတဘၣ်ဘၣ်နီၤ. အဃိသတးန့ၣ် တၢ်လၢပှၤဒုးထံဒုးကီၢ် ပှၤဂဲၤထံရူၢ်ကီၢ်သဲးသုးဂ့ၢ်ဝီသ့ၣ်တဖၣ်န့ၣ် လါမံနံၣ်စဲးကးတၢ်ဆီတလဲအိၣ်, တၢ်လၢပှၤဂဲၤထံဂဲၤကီၢ်ပှၤဒုးထံဒုးကီၢ်န့ၣ် အဒုၣ်အဒါတအိၣ်လီၤစိၤဘၣ်, ဒီးအသမူသကိးတအိၣ်လီၤစိၤဘၣ်. နတၢ်ပာ်သးမ့ၢ်တဒ်သိးဘၣ်ဒီး အဝဲန့ၣ်န့ၣ် လွဲလီၤ. အဝဲန့ၣ်န့ၣ် ပကွၢ်က့ၤလၢအမဲရကၤ, အမဲရကၤန့ၣ် မဟါကိၣ်န့ၣ် တဖဲးသး, အဝဲတပာ်ဒ့လီၤ. ယကမၤသကိးတၢ်ဒီး Iran ကလဲၣ်, Iran န့ၣ် ကထိလဲမးဒီးယၤကလဲၣ်, ကလဲၤသကိးကလဲၣ်န့ၣ် မဟါကိၣ် ကြေညာ တဲလဲလိာ်ဝဲလီၤ. ဘၣ်ဆၣ်သနာ်က့ဟီန့ၣ်န့ၣ် တုၤလၢအမဲရကၤတဲဝဲဒၣ်ဒ်န့ၣ်အဃိသတးဒီး ပထံၣ်ဘၣ်လၢ ဓာတ်ဆီသ့ၣ်တဖၣ်န့ၣ် လီၤဝဲဒၣ်န့ၣ်လီၤ. ဓာတ်ဆီသ့ၣ်တဖၣ်န့ၣ် အပှ့ၤလီၤဝဲဒၣ်, ဘၣ်ယံာ်နၤဆံ ဓာတ်ဆီသ့ၣ်တဖၣ်န့ၣ် အပှ့ၤလီၤလီၤ. ဘၣ်ဆၣ်သနာ်က့ဟီန့ၣ် ဒ်လဲၣ်လီၤဂ့ၤတမံၤဂ့ၤတမံၤဂ့ၤခီန့ၣ် တၢ်တဲဝဲဒၣ်လၢ အဝဲန့ၣ်န့ၣ်တမ့ၢ်ဘၣ်. အဝဲအိၣ်ဒၣ်အမဲရကၤတဲတပၤလီၤ. နာ်က့ဒီးအဝဲ တၢ်လၢအရ့ဒိၣ်ကတၢၢ်လၢအမဲရကၤဃံထီၣ်ဝဲဒၣ် Iran န့ၣ် အိၣ်ဒၣ်ခံထံၣ်လီၤ. နီၣ်ဂံၢ်တထံၣ်န့ၣ် အဝဲ Hormuz ရေလမ်းကြောင်း မ့ၢ်နီၤ, Hormuz Strait ထံဒ့စ့ဝဲန့ၣ်န့ၣ် ကဘၣ်ကဲထီၣ်ဒၣ်လၢ international ဟီၣ်ကဝီၤ ပှၤကိးဂၤဒဲးကဘၣ်လဲၤ free လီၤ. အဝဲန့ၣ် Iran တဘၣ်ဟံးအခိအသွဲ tax ဘၣ်. နီၣ်ဂံၢ်ခံထံၣ်ထံၣ်အီၤန့ၣ် အဝဲ Iran န့ၣ် လ့ၤတက့ၢ် လ့ၤတက့ၢ် တဘၣ်အိၣ်ဒီး nuclear တၢ်စုကဝဲၤ လၢတၢ်ဂ့ၢ်ခံထံၣ်ဒံးအဃိသတးဒီး ပထံၣ်ဘၣ်လၢ Iran နာ်က့န့ၣ် တတူၢ်လိာ်ဝဲဘၣ်. ဒီးအမဲရကၤတဂၤဒီး မၤဒုးတၢ်တဘှီကလီၤဘၣ်, ဒ်သိးလီၤပှၤကညီဧါ, ဒုးဝဲဘူးဘူးတဘူးဘူးဒီး ကယဲၢ်တဘၣ်ဘၣ်. အဃိသတးန့ၣ်ဒီး အဝဲ တဲဝဲဒၣ် သးကမၤဒ်လဲၣ်လဲၣ် ဘၣ်ဆၣ်သနာ်က့ဒီး အဝဲန့ၣ်န့ၣ် Iran တတဲဆၢတၢ်နီတမံၤဘၣ်. တအိၣ်ဒီးခံခါတခါဒီး အဝဲတၢခံသၢဒီး ဒုးတပျ့ၤဝဲဒၣ်လီၤ. လၢဒုးတပျ့ၤဝဲဒၣ်ဒံးအဃိသတးဒီး နာ်က့ဒီး Donald Trump အတၢ်ဟ့ၣ်ပလီၢ်က့ၤဝဲဒၣ် ပကတဲလဲၣ်န့ၣ် အတၢ်ဟ့ၣ်ပလီၢ်က့ၤဝဲဒၣ် Iran န့ၣ် လၢခံကတၢၢ်လီၤ တဲဝဲ. တဘျီညါအံၤန့ၣ် မ့ၢ်တဲသကိးတၢ်မုာ်တၢ်ခုၣ်ဒီးတဲ, မ့ၢ်တတဲအီၤဒ်သးကတပျုာ်လီၤ. မ့ၢ်တဲသကိးတၢ်မုာ်တၢ်ခုၣ်ဒီး ကတိၤ, မ့ၢ်တကတိၤဘၣ်ဒီးသးကမၤလီၤန့ၣ် အဝဲတဲဒၣ်ဒ်န့ၣ်. အဃိသတးန့ၣ်န့ၣ် အဝဲအမဲရကၤနာ်က့န့ၣ် ဟ့ၣ်ပလီၢ်က့ၤဝဲ အသိၣ်အမှံသ့ၣ်တဖၣ်အါမး, အသိၣ်အမှံလီၤဆီဒၣ်လၢ Saudi ပကတဲလၢ UAE ထံကီၢ်သၢ, အဝဲသ့ၣ်တဖၣ်ဟ့ၣ်ပလီၢ်ဝဲဒၣ်အီၤ, ဒ်သိးလၢအဝဲန့ၣ်န့ၣ် ခီပညီဟ့ၣ်ပလီၢ်ဝဲဒၣ်အီၤ ဒ်သိးလၢအကပလီၢ်သး ဒီးကစးအီၤက့ၤတၢ်ဒုးတၢ်ယၤသီလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးအဝဲန့ၣ် အမဲရကၤတဲဟီန့ၣ် တဘျီတခီၣ်မၤသးသိး အတဲပျံၤတဲဖုးလီၤပှၤကညီလီၤနၤ. ခီပညီတၢ်နီၢ်မူနီၢ်ခဲ တၢ်မၤနီၢ်ဟီဒုး တအိၣ်နီတမံၤဘၣ်န့ၣ် အဝဲတၢ်ကစီၣ်တနီၤန့ၣ် ဝ့ၢ်ဖးသိသးဝဲဒၣ် Donald Trump ဒ်န့ၣ်န့ၣ်လီၤ. အဝဲန့ၣ်တခါ ဒီးဆူတခါညါတခါန့ၣ် လၢတၢ်အိၣ်သးဒ်အံၤအဃိသတးဒီး အဝဲပထံၣ်ဘၣ်လၢပယီၤ sorry, Ukraine ဒီးအမဲရကၤနာ်က့န့ၣ် အဝဲဒုးလိာ်သး Ukraine ဒီး Russia နာ်က့န့ၣ် ဒုးလိာ်အသးဆူၣ်ဆူၣ်ကိၢ်ကိၢ်န့ၣ်လီၤ. ပထံၣ်ဘၣ်လၢအပူၤကွံာ်မဟါကိၣ်တခီခံခီလီၤန့ၣ် အဝဲလါထီၣ်တသီခံသီဖဲန့ၣ်န့ၣ် ပယီၤသုးမီၤစိရိၤသ့ၣ်တဖၣ်န့ၣ် sorry, အဝဲ တၢ်ယကွၢ်တၢ်လၢဂၤအီၤ သးလဲၤလၢဂၤ အဝဲ တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်လၢ Russia ဒီး Ukraine အဘၢၣ်စၢၤ ဒီး Ukraine နာ်က့န့ၣ် ခးလၢဒၢဝဲဒၣ်တၢ်စုကဝဲၤကျိသ့ၣ်တဖၣ်န့ၣ် အါအါဂီၢ်ဂီၢ် အဃိသတးဒီး အဝဲပထံၣ်ဘၣ်လၢ Ukraine ထံဖိကီၢ်ဖိသ့ၣ်တဖၣ်န့ၣ် သံဝဲဒၣ်ပှၤ 17 ဂၤန့ၣ်လီၤ. ဒီးလၢတၢ်ဂ့ၢ်အံၤအဃိသတးဒီး ပှၤတနီၤနီၤန့ၣ် ဆိကမိၣ်ဝဲဒၣ်လၢ Ukraine န့ၣ် ကြၢးဟ့ၣ်အရှုံးလံ, ဒီးတနီၤနီၤန့ၣ် Russia န့ၣ် ကြၢးပတုာ်လံန့ၣ် အိၣ်ဝဲဒၣ်ကလုာ်ကလုာ်လီၤ. ဘၣ်ဆၣ်သနာ်က့ဟီန့ၣ် တၢ်လၢအလီၤဆီမၤသးန့ၣ် ခဲအံၤန့ၣ် Ukraine အဝဲပတဲ Russia ဒီးအမဲရကၤန့ၣ် နုာ်လီၤတပလုာ်ပှၤထံပှၤကီၢ်, ဘၣ်ဆၣ်သနာ်က့န့ၣ် ဒ်အတၢ်ပညိၣ်အသိး ဒ်အဆိကမိၣ်အသိးန့ၣ် အီၣ်မ့ၤဝဲတန့ၢ်ဘၣ်နီၤ. ခီပညီန့ၣ် မၤသးသိးအတၢ်လဲၤသး ကစွံကစွဲ တလၢတပှဲၤ တတုၤထီၣ်ထီၣ်ဘး လၢတၢ်ပညိၣ်ဘၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးအဝဲန့ၣ်မ့ၢ်ကွၢ်က့ၤလၢ Venezuela လၢအဝဲန့ၣ်အမဲရကၤ လဲၤဒုးလီၤလဲၤအိၣ်ဖှိၣ် တဲသကိးတၢ် အဃိသတးဒီးခဲအံၤန့ၣ် ပှၤလၢအကမၤသကိးဒီး အမဲရကၤ ပှၤလၢအကထီၣ်ဝဲဒၣ် ပဒိၣ်လၢအကထီၣ်ဝဲဒၣ်အသီတဖုခဲအံၤန့ၣ် အဝဲ ထံဂုၤကီၢ်ဂၤသ့ၣ်တဖၣ်န့ၣ် ဝ့ၢ်ဖးဝဲဒၣ်အီၤလၢ ခီပညီတၢ်ဖံးတၢ်မၤခဲလၢာ်န့ၣ် ပှၤလၢအကထီၣ်ခဲအံၤန့ၣ်သ့ၣ်တဖၣ်န့ၣ် မ့ၢ်ဒၣ်ဝဲ အမၤဘၣ်ထွဲသးဒီး အဝဲဒၣ်မၤဝဲဒၣ်အမဲရကၤအတၢ်ဘၣ်ထွဲ အမဲရကၤအတၢ်ဘၣ်သးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်ဒ်န့ၣ် နီၢ်နီၢ်ခီန့ၣ် အတဘၣ်ဃးဘၣ် အဝဲသ့ၣ်တဖၣ်န့ၣ် အိၣ်ဒၣ်ဘၣ်ကျိာ်လီၤ. အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်တခါလၢ အလီၤဆိကမိၣ်လီၤဆိကမးဒိၣ်မး ဒီးမ့ၢ်ဝဲဒၣ်တၢ်တခါလၢအဝဲန့ၣ်န့ၣ် နကဘၣ်ပဲာ်ထံနီၤဖးအီၤ လၢအဝဲန့ၣ်တၢ်ဖံးသကိးမၤသကိးအပူၤ ဆူမဲာ်ညါလီၤ. တနံၤညါအံၤ တဟါညါအံၤ တဂီၤညါအံၤ ခီဒီးအဝဲတၢ်ကစီၣ်ဒီး ယကတဲအီၤပှဲၤအံၤလီၤ. ဒီးခိးကနၣ်သကိးဆူမဲာ်ညါမ့ၢ်နီၤ, မ်သုကအိၣ်ဆူၣ်အိၣ်ချ့ဘၣ်မုာ်သးခု ပှဲၤဂံၢ်ပှဲၤဘါကိးနီၢ်ဂၤဒဲးတက့ၢ်. မ်သုကပှဲၤဒီးတၢ်သးခု ဆၢလၢအဂ့ၤထီဘိ တၢ်ဘျုး.